ဂီၤနံၤဟါလၢအဂ့ၤ, ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, ယပှၤကလုာ်လၢတၢ်အဲၣ်ခဲလၢာ်, ခရံာ်အိၣ်ဖျဲၣ်ဒီးနံၣ်ထီၣ်သီအံၤ ကဟဲစိာ်န့ၢ်သုလၢတၢ်ဃူတၢ်ဖိး တၢ်အဲၣ်တၢ်ကွံ, တၢ်သ့ပျၢ်လိာ်သး တၢ်ဂံၢ်စၢ်ဘါစၢ်ဒီး တၢ်သ့ယီၢ်လိာ်ခီၣ်လိာ်ဒီးတၢ်သ့လဲၤသကိး, ပှဲၤဒီးတၢ်သူၣ်ခုသးခု, တၢ်ပညိၣ်တကွၢ်စိ, တၢ်မၤမုာ်အီၣ်ဝံၣ်န့ၣ် မ့ၢ်တံသုးက့ယဲၢ်အတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလၢအအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ထံလီၢ်ကီၢ်ပူၤမ့ၢ်ဂ့ၤ, ထံဆဲးကီၢ်ဆၢမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤန့ၣ်လီၤ. ဒီးတနံၤညါအံၤ တံသုးက့ယဲၢ်ကအဲၣ်ဒိးတဲဒၣ် နီၣ်ဂံၢ်တၢတထံၣ်န့ၣ် မ့ၢ်မနုၤလဲၣ်. နီၣ်ဂံၢ်တၢတထံၣ်န့ၣ်မ့ၢ်ဝဲဒၣ် ပထံၣ်ဘၣ်လၢပသုးရိၣ်မဲခိၣ်ကျၢၢ်ခံ ဖုဘီနီၢ်စၢ်ပာ်ဖျါထီၣ်အတၢ်ထံၣ်အတၢ်ဆိကမိၣ်, အတၢ်ဟ့ၣ်ခီဟ့ၣ်နီၤလၢ social media ဘၣ်ဃးလၢ KPTV အပူၤ, ဒီးတဲဝဲဒၣ်လၢသးလိၣ်ဘၣ်ဝဲလၢသပှၢ်ကလုာ် လၢကီၢ်ပူၤမ့ၢ်ဂ့ၤ, ကီၢ်ချၢမ့ၢ်ဂ့ၤ, ထံဆဲးကီၢ်ဆၢမ့ၢ်ဂ့ၤ, ကယဲၢ်မ့ၢ်ကညီဖိလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ်, ပမ့ၢ်တၢ်အရ့ဒိၣ်သပှၢ်ကတၢၢ်လၢပပှၤဒီကလုာ်ညါအတၢ်မိၣ်န့ၢ်သးလီအကျဲလီၤ. ပကပာ်ဖှိၣ်သကိးပတၢ်ထံၣ်, ပကပာ်ဖှိၣ်သကိးပတၢ်ဆိကမိၣ်, ပကပာ်ဖှိၣ်သကိးပစုအတၢ်မၤ, ပကပာ်ဖှိၣ်သကိးပခီၣ်အတၢ်ထွဲ, ဒီးပသုတအိၣ်ဒီးတၢ်မဲာ်သူမဲာ်ဂီၤ တၢ်သူၣ်ကံၢ်သးကါလိာ်သးတဂ့ၤ, ဒီးမ့ၢ်တၢ်သးခုလၢပဂီၢ်လီၤ. ပဝဲပအိၣ်မူဒီတစိၤန့ၣ် တစိၤ ဒ်ပသးပှၢ်တဲ ပအိၣ်မူန့ၣ်မ့ၢ်ဒၣ် ပအိၣ်မူတစိၤညါအံၤန့ၣ်မ့ၢ်ဒၣ်တဃၣ်သူလ့ၤတဃၣ်ကီၢ်ဝ့ၤလီၤ. ဒ်ပှၤသးပှၢ်တဲ ပအိၣ်မူတဃၣ်သူလ့ၤ တ့ၢ်ပီၢ်ပီၢ်ဒီးနံၤဒီးအ့, ပအိၣ်မူတဃၣ်သူလ့ၤတဃၣ်ကီၢ်ဝ့ၤ တ့ၢ်ပီၢ်ပီၢ်ဒီးနံၤဒီးအ့နီၤ. ပအိၣ်မူတဃၣ်သူလ့ၤတဃၣ်ကီၢ်ဝ့ၤလီၤ. ပှၤအိၣ်မူတဂၤဘၣ်တဂၤန့ၣ်ဒီး ဆၢအိၣ်မူဘၣ်, ဆၢလဲၤက့ၤဘၣ်, ဆၢအီၣ်ဘၣ်အီဘၣ်, ဆၢသူၣ်ခုသးခုစ့ၢ်ကီးလီၤ. ဘၣ်ဆၣ်နာ်က့ ခီဖျိလၢပဝဲပှၤကညီတကလုာ်အံၤ ပမ့ၢ်ကလုာ်ဒူၣ်ခဲလၢာ်အကျါလၢထံကီၢ်တဘ့ၣ်လၢပအိၣ်ဖျဲၣ်တ့ၢ်လၢအပူၤ ဒ်ပကိးလၢကီၢ်ပယီၤအပူၤန့ၣ်ဒီး ပမ့ၢ်ကလုာ်ဒူၣ်ဖးဒိၣ်, ယၤတဂၤ ယတၢ်ကွၢ် ယတၢ်ဒိးပဲာ်ထံနီၤဖး မ့ၢ်အိၣ်ယဆိကမိၣ်က့ၤအီၤလီၤတံၢ်လီၤဆဲး. ပမ့ၢ်ကလုာ်ဒူၣ်ဖးဒိၣ်လီၤ. ဘၣ်မနုၤဃိလၢပကဲပှၤကညီတကလုာ်အံၤ ပလီၤဖးသ့ဒီးပပာ်ဖှိၣ်ထီၣ်က့ၤသးတသ့လဲၣ်. ဒီးပှၤသးပှၢ်တဲဝဲလံ ပသးကွံတၢ်အါန့ၣ် တၢ်လီၤဆှံန့ၢ်ပှၤလီၤ. ပဂုာ်တၢ်အါန့ၣ်ဒီး တၢ်လီၤဆှံလီၤဘျ့န့ၢ်ပှၤလီၤ. အဃိသတးန့ၣ် တဘျီတခီၣ် ပအဲၣ်ဒိး ဒ်ပမ့ၢ်ကမျၢၢ်တဂၤ ပအဲၣ်ဒိးတဲဂ့ၤဘၣ်လံ ဆၢကတီၢ်ဘၣ်လံ လၢစၢဖှိၣ်လိာ်က့ၤသွံၣ်, အိၣ်ဒီးတၢ်သူၣ်ကံၢ်သးကါလိာ်သးတဂ့ၤ, အိၣ်ဒီးတၢ်ပာ်ဒံးပာ်ကမၣ် တၢ်သူၣ်ဆဲးအဲးသး သးဆဲးအဲး တၢ်သူၣ်ခၣ်သးခၣ်လၢာ်တဂ့ၤ. ပပှၤကလုာ်ကဘၣ်လဲၤတိဖျိဝဲဒၣ် ပီၣ်လဲၣ်မ့ၣ်အူ ဒီးနိၣ်မ့ၣ်အူ အနံၣ် 70 ဘျဲၣ်လံ ပပှၤကလုာ်အံၤအိၣ်ဒံးဒၣ်တၢ်လၢတၢ်ဂ့ၢ်လိာ်ဘှီလိာ်တၢ်ဖးဖီအဖၢမုၢ်ဒံးလီၤ. ဒီးအလီၤဂာ်ဒ်ပမ့ၢ်ထိၣ်ဖိၣ်ဃဲဆီနီၢ်ယာ်, ပမိၢ်လီၤဂာ်ဒ်ပတၢ်လီၤစၢၤလီၤသွဲၣ်တအိၣ်ဘၣ်. တမ့ၢ်တၢ်ဒ်န့ၣ်ဘၣ်. ပမ့ၢ်ကညီ ပအိၣ်ဒီးပတၢ်လီၤစၢၤလီၤသွဲၣ်, အိၣ်ဒီးပထူပထံးဒၣ်ဝဲ. အဃိသတးန့ၣ်ဒီး တၢ်ပျၢ်လိာ်သးတၢ်ကမၣ်န့ၣ်မ့ၢ်ဒၣ်တၢ်တခါလၢအဒုးအိၣ်ထီၣ်န့ၢ်က့ၤပှၤတၢ်လၢတၢ်ပှဲၤ, ဒီးတၢ်ဒုးအိၣ်ထီၣ်န့ၢ်က့ၤပှၤတၢ် လၢပမိၣ်န့ၢ်သးလီန့ၣ်လီၤ. အဆၢကတီၢ်ဘၣ်သပှၢ်ကတၢၢ်လံ. ဒီးပျၢ်လိာ်က့ၤပသးဂံၢ်စၢ်ဘါစၢ်ဒီး ဃုန့ၢ်က့ၤတၢ်အစၢဒီး ပိာ်လိာ်က့ၤခံ ယီၢ်လိာ်က့ၤလီၢ် ဟံးဃာ်လိာ်က့ၤစုန့ၣ်မ့ၢ်ပတၢ်ဆၢထံၣ်ဘၣ် ဆၢနၢ်ဟူဘၣ် ဒီးဆၢဒိးန့ၢ်ဘၣ်သပှၢ်ကတၢၢ်လီၤ. မ်ပပှၤကလုာ်ခိၣ်နၢ်ဒိၣ်ပလၢဆံးကတၢၢ်တဂၤ ထံဖိကီၢ်ဖိဆံးကတၢၢ်တဂၤ သုးဒူသုးမုၢ်ဆံးကတၢၢ်တဂၤန့ၣ်ဒီး ပကသ့ပျၢ်လိာ်သးတၢ်ကမၣ် ဒီးသ့ဝံစၢၤယီၤစၢၤလိာ်က့ၤတၢ်ဝံတၢ်ယိာ်န့ၣ်တက့ၢ်. ပမဲာ်တဝါကီၢ်သးတဝါယီၢ်ဘၣ် ပအိၣ်မူတစိၤဖိတလီၢ်ဖိ, တၢ်ကမၣ်ပပာ်လၢတၢ်အဘၣ် တၢ်အဘၣ်ဒီး တၢ်အဘၣ်ဒီး ပကမၤဂ့ၤထီၣ်သကိးန့ၣ်တက့ၢ်. အဝဲမ့ၢ်ယတၢ်ဃ့ကညး ဒီးယတၢ်ကွၢ်ယတၢ်ပဲာ်ထံနီၤဖးလီၤ. ဒီးပစံးဘျုးဘၣ်စ့ၢ်ကီး လီၤဆီဒၣ်တၢ်ပဖု သုးရိၣ်မဲခိၣ်ကျၢၢ်ခံဖုဘီ 2020 စးထီၣ်လၢဒုၣ်ဒါသ့အနၢ်ဝံၤအလီၢ်ခံန့ၣ်ဒီး ပဆၢနၢ်ဟူဘၣ်အတၢ်ဟ့ၣ်ခီဟ့ၣ်နီၤလၢ social media လီၤ. ဒီး 2025, 2024 အပူၤတ့ၢ်ကလၢာ် December ဒီးပနၢ်ဟူဘၣ်က့ၤလၢ KPTV ပာ်ဖျါထီၣ်ဝဲဒီးပနာ်ဒီး အလီၤဂာ်ဒ်လၢ ပဟးလၢတၢ်ကိၢ်ကျါဒီး ပအီဃူဘၣ် ယံာ်ကဲဖိထံတခွါဒီးခုၣ်ဘၣ်ပသးဒိၣ်မးန့ၣ်လီၤ. ဘၣ်ဆၣ်နာ်က့ဒီး တၢ်လၢပအဲၣ်ဒိးတဲအါထီၣ်အီၤ လၢပဖုသုးရိၣ်မဲခိၣ်ကျၢၢ်အတၢ် သုးရိၣ်မဲခိၣ်ကျၢၢ်ခံဖုဘီအတၢ်တဲအဖီခိၣ်န့ၣ်ဒီး မ့ၢ်ဒၣ်ကယဲၢ် ပကဲထီၣ်ပပှၤကညီအံၤဒ် ပကသ့ပျၢ်လိာ်က့ၤသးတၢ်ကမၣ်အရ့ဒိၣ် ပဒီပုၢ်ဒီဝဲၢ် ပမ့ၢ်သးဟ့လိာ်သးန့ၣ်ဒီး မတၤသးခု ပဒုၣ်ပဒါသးခု, ပဒီပုၢ်ဝဲၢ် ပမ့ၢ်သးဟ့လိာ်သး မတၤကပတြၢၤပှၤလဲၣ်. မတၤတဂၤမးပတြၢၤပှၤတအိၣ်ဘၣ်. အိၣ်ဒၣ်လၢကသူၣ်ကံၢ်သးကါ ကမၤလီၤဖးဒိၣ်ထီၣ်ပှၤလီၤ. တၢ်လၢပှၤလၢပဃိၤ အဃိသတးပှၤသးပှၢ်တဲဒၣ် ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၤကျ့ပာ်နမဲ, ဘုလၢသံၣ်ပူၤတီၢ်မုၢ်ကး ယုၢ်ဒၢအီၤကျ့ပာ်နး, ယုၢ်ဒၢအီၤတၢ်ဘၣ်ဒိဆါန့ၣ် ယုၢ်မံၤလီၤ. အဃိသတးန့ၣ် ပဒီပုၢ်ဒီဝဲၢ် ဟံၣ်တဖျၢၣ်ဃီပူၤ ပမ့ၢ်ထံၣ်အံၤထံၣ်လိာ်သးန့ၣ်ဒီး ပကလဲၤဆူတၢ်မၤနၢၤန့ၣ်တအိၣ်ဘၣ် ဒီးပကတြၢပှၤစ့ၢ်ကီးန့ၣ်တအိၣ်ဘၣ်. ပကပာ်သူၣ်ပာ်သးသကိးက့ၤအီၤန့ၣ်တက့ၢ်. အဝဲန့ၣ်မ့ၢ်တၢ်တခါ ဒီးတၢ်ခံခါတခါန့ၣ်ဒီး ယအဲၣ်ဒိးကွဲမုာ်ဘၣ်က့ၤ ယပှၤကလုာ်လၢအဖီၣ်တၢ်စုကဝဲၤကိးဖုဒဲး ဃုထံၣ်န့ၢ်က့ၤ ပတၢ်ဖီၣ်တၢ်စုကဝဲၤ ပတၢ်လီၤဖးအဂ့ၢ်အကျိၤ, ပလီၤဖးလၢကျဲမနုၤဘိလဲၣ်, ဒီးမ့ၢ်ပလီၤဖးလၢတၢ်ဂ့ၢ်ဒ်လဲၣ်န့ၣ် ပကဘၣ်ကွၢ်ထံကျဲၣ်ထံကၠီထံက့ၤအီၤလီၤတံၢ်လီၤဆဲး. ပသုတပာ်ဒိၣ်လိာ်သးလၢတဂၤဒီးတဂၤလၢပှၤဖီၣ်တၢ်စုကဝဲၤန့ၣ်တဂ့ၤ, ပမ့ၢ်ကမျၢၢ်လီၤ. ပှၤဖီၣ်တၢ်စုကဝဲၤမ့ၢ်ထံၣ်အံၤထံၣ်ဆံးလိာ်သး သူၣ်က့ၣ်သးကါလိာ်သး သူၣ်ဆါအဲၣ်သးဆါအဲၣ်လိာ်သးန့ၣ်ဒီး ပဝဲထံဖိကီၢ်ဖိပအိၣ်လၢတၢ်ဘၢၣ်စၢၤန့ၣ်ဒီး ဒ်ပှၤသးပှၢ်တဲ တၢ်လၢသ့ၣ်ဒိၣ်န့ၣ် ကၢ်န့ၣ်ယူဒီးတပူၤလီၤ. တၢ်လၢသ့ၣ်ဒိၣ်န့ၣ် ကၢ်န့ၣ်ယူဒီးတပူၤလီၤ. အဃိသတးန့ၣ်ဒီး ပမ့ၢ်မၤလီၤကၢ်အံၤန့ၣ်ဒီး ပထံဖိကီၢ်ဖိန့ၣ် ကမူလၢပဘၢၣ်စၢၤ ကနၣ်ဝဲသပှၢ်တၢၢ်လီၤ. ပမ့ၢ်က့ၤကွၢ်ခဲအံၤ တၢ်ကရၢကရိ လၢအလီၤဖးတဖုဂ့ၤတဖုဂ့ၤန့ၣ် ပထံၣ်ဘၣ် ဒ်ပစံးတၢ်အသိး DKBA ဒီးထၢထီၣ်သုး, BGF ထၢထီၣ်သုး, KTL ထၢထီၣ်သုး, KNU ထၢသုး, KNLA, KNDO ဂၢၤကီၢ်ဂၢၤသးဂၢၤဒၢ ထၢထီၣ်ပှၤဖိမုၣ်ဖိခွါလီၤ. နာ်က့ဒီး ပှၤတဖုန့ၣ် ထၢထီၣ်ပှၤဖိမုၣ်ဖိခွါနာ်က့ဒီး ထံဖိကီၢ်ဖိကလဲၤလၢအကဆူးန့ၣ်ဒီး ဘၣ်ပျံၤတၢ်ကိးဖုဒဲးလီၤ. နနကဲ DKBA ပှၤ, နနကဲ BGF ပှၤ, နနကဲ BGF ထံဖိကီၢ်ဖိဧါ, နနကဲ DKBA ထံဖိကီၢ်ဖိဧါ, နနကဲ KTLA ဧါ, နနကဲ KNU ဧါ, နကဲ KNDO ဧါ, ထံဖိကီၢ်ဖိန့ၣ်ဃၣ်ခိၣ်ကီလီၤ. အဃိဒီးပှၤသးပှၢ်တဲက့ၤဝဲဒၣ်လၢ တၢ်လၢပှၤထံဖိကီၢ်ဖိလီၤဂာ်ဒ်လၢ ပှၤသးပှၢ်တဲလီၤဘၣ်လၢ ဆီမ့ၢ်အတြၢ်ဆူ လီၤခီဃုခီဃု, နအိၣ်ဘၣ်လၢတၢ်ကဆူးဘျီဒီး နကတဲလၢယဖုတဂ့ၤဘၣ်ဒီး နဘၣ်ပျံၤ, နတဲလၢယဖုတဂ့ၤဘၣ် ပျံၤ, တဲလၢအဘၣ်လၢနဖုနဘၣ်ပျံၤ. အဃိန့ၣ်ဒီး ပှၤသးပှၢ်တဲလီၤဘၣ်ကဆီမ့ၢ်အတြၢ်ဆူ လီၤခီဃုခီဃု, နဃုတပာ်ဒီးလၢနပာ်ကွၢ်နၤတမုာ်, နအၢၣ်လီၤလၢနပာ်လၢနပာ်ကွၢ်နၤတမုာ်ဒီး နကဲထီၣ်ထံဖိကီၢ်ဖိန့ၣ် နဘၣ်ပျံၤဘၣ်ဖုးတၢ်ကိးကပၤဒဲးလီၤ. တုၤဒၣ်လဲာ် ပမ့ၢ်တဲဒၣ်လၢ social media ဒၣ်လဲာ်န့ၣ် ပှၤ comment နၤန့ၣ် တီၢ်သံတီၢ်ဆါ တီၢ်မၤသံမၤဝီလိာ်သးအိၣ်ဒံး, တၢ်သ့ၣ်တဖၣ်န့ၣ် တမ့ၢ်တၢ်ဂ့ၤလၢပပှၤကလုာ်ကညီဖိအဂီၢ်ဘၣ်. အဆၢကတီၢ်ဘၣ်လံ ယအဲၣ်ဒိးကွဲမုာ်က့ၤ ဒ်ယမ့ၢ်ကမျၢၢ်ဂၤ, ယသးအိၣ်ကွဲမုာ်က့ၤ ယပှၤကလုာ်လၢ 2025 ပူၤလၢပဖီၣ်တၢ်စုကဝဲၤကိးဖုဒဲး ကိးဒူၣ်ဒဲး ကိးကထၢဒဲး, DKBA တဆံး, BGF တဆံး, PC တဆံး, KTL တဆံး, KNU တဆံး, အရ့ဒိၣ်လၢ ပပှၤကလုာ်အ motto, ပပှၤကလုာ်အတၢ်မုၢ်လၢ်ကွၢ်စိ, ပပှၤကလုာ်အတၢ်တိာ်အတၢ်ဆၢန့ၢ်တ့ၢ်သးလၢ စးထီၣ်လၢအခီၣ်ထံး တၢခွံလွံၢ်ခွံ, ကညီဖိကဘၣ်စံၣ်ညီၣ်တီနံအဘူၣ်အတီၢ်ဒၣ်ဝဲ, ကညီဖိအစုကဝဲၤကဘၣ်အိၣ်လၢကညီဖိစုပူၤ, ကညီဖိကဘၣ်တၢ်သ့ၣ်ညါပာ်ကဲအလီၢ်ဟီၣ်ခိၣ်ဒီဖျၢၣ် ဒ်မ့ၢ်ပှၤကလုာ်ဖးဒိၣ်ဝဲအံၤန့ၣ်ဒီး, တၢ်ကတိၤဖိသ့ၣ်တဖၣ်လၢအိၣ်ပာ်အံၤန့ၣ်ဒီး, တမ့ၢ်လၢ ပှၤတဂၤအဂီၢ်ဘၣ်, မ့ၢ်လၢပပှၤဒီကလုာ်အဂီၢ်လၢတအိၣ်ဒီးတၢ်မဲာ်သူမဲာ်ဂီၤ DKBA တဆံး, PC တဆံး, PC တဆံး, BGF တဆံး, KTL တဆံး, KNU တဆံးဘၣ်. အန့ၣ်မ့ၢ်ဝဲပပှၤဒီကလုာ်အတၢ်မိၣ်န့ၢ်သးလီ ပျိၢ်ဃံအခီၣ်ဒ့အမိၢ်ပှၢ်ဒီတဂၤလီၤ. အဃိဘၣ်လံ ပာ်ပတုာ်က့ၤတၢ်သူၣ်ကံၢ်သးကါ တၢ်သူၣ်ထီၣ်သးဟ့လိာ်သး, ဒီးဟဲက့ၤမၤသကိးက့ၤ အိၣ်ဃူအိၣ်ဖိးက့ၤ, ဒီးမုၢ်နံၤဝဲ မုၢ်တနံၤလၢပဖီၣ်တၢ်စုကဝဲၤကိးဖုဒဲး ပမ့ၢ်ဟဲက့ၤပာ်ဖှိၣ်ထီၣ်က့ၤသးလၢသးတဖျၢၣ်ဃီန့ၣ်ဒီး, နီၣ်ဂံၢ် 1 တၢ်ကသးခုအဒိၣ်ကတၢၢ်န့ၣ် တၢ်ဘၣ်တ့အကစၢ်ဒ်မ့ၢ်ထူယွၤဧိၤ, နီၣ်ဂံၢ် 2 နပှၤဒီကလုာ်ကသူၣ်ပိၢ်သးဝးဃုာ်ဒီး ပပှၤကလုာ်လၢဖီၣ်တၢ်စုကဝဲၤပာ်ဖှိၣ်က့ၤသးလၢတဖျၢၣ်ဃီနီၣ်တယၢ်ဖီလာ်န့ၣ်လီၤ. ဒီးမ့ၢ်ပတၢ်ဆၢန့ၢ်တ့ၢ်သးဒီး မ့ၢ်ပတၢ်ဘိးဘၣ်သ့ၣ်ညါ, မ့ၢ်ပတၢ်ဘိးဘၣ်ထွါဟူက့ၤ ပပှၤဖီၣ်တၢ်စုကဝဲၤလီၤ. အဃိသတးပမ့ၢ်မၤဒ်အံၤ ပထံဖိကီၢ်ဖိကဘၣ်သံဘၣ်ဆါအကတၢၢ်ကတၢၢ်တအိၣ်ဘၣ်, ဒီးပဒုၣ်ပဒါန့ၣ်ကန့ၢ်ဘၣ်ခိၣ်ဖးလၢ်ဆှီတဘိယူၢ်ဃီလီၤ. ဒီးပဝဲပပှၤကလုာ်ကန့ၢ်ဘၣ်ဒၣ် တၢ်ကီတၢ်ခဲတဘိယူၢ်ဃီတုၤလၢအကတၢၢ် တစု ပတဲလဲၣ် လီၤတကထၢဘၣ်တကထီအကတၢၢ်တအိၣ်ဘၣ်န့ၣ်လီၤ. အဝဲန့ၣ်ဒၣ်တၢ်ခံခါတခါ ဒီးတၢ်သၢခါတခါန့ၣ်ဒီး ယအဲၣ်ဒိးတဲယသရၣ်ဒိၣ်စိးဆဲအဂ့ၢ်, ပှၤကိးလၢအမံၤဝဲအိၣ်ခံဖျၢၣ် သရၣ်ဒိၣ်စိးဆဲတဖျၢၣ်, မ့ၢ်ဝဲဒၣ် သရၣ်လါဆဲတဖျၢၣ်, ဒီးသရၣ်တဂၤန့ၣ် အဝဲသိၣ်လိဘၣ်ယၤလၢညါခီပူၤလၢစလါကၠိခါ, ဒီးအဝဲမ့ၢ်သရၣ်တဂၤလၢ ဒ်ပထံၣ်ဘၣ်လၢပသရၣ်ရှါနံၤ ပာ်ဖျါဝဲဒၣ်လၢအ YouTube channel ပူၤ ဒ်အမ့ၢ်ဝဲဒၣ် ကီၢ်သူလ့ၤ Direction Reconciliation YouTube channel ပူၤ အဝဲကတိၤဝဲဒၣ်သရၣ်စိၤဆဲအဂ့ၢ်, ဒီးယဲယအဲၣ်ဒိးတဲဘၣ်က့ၤ ပသရၣ်စိၤဆဲအဟံၣ်ဖိဃီဖိဒူၣ်ဖိထၢဖိ လၢအမ့ၢ် ဘၣ်သ့ၣ်သ့ၣ်တကွၢ်ဘၣ် YouTube channel ဘၣ် နာ်က့ဒီး ပှၤအါဂၤကနၣ်ဒီးပှၤအါဂၤကတဲဘၣ်က့ၤအီၤ ယၤန့ၣ်လၢအပူၤကွံာ်န့ၣ်ဒီး ပှၤလၢအယုၢ်ကဒါက့ၤယမံၤလၢလူၤကၣ်န့ၣ်မ့ၢ်ဒၣ်သရၣ်စိၤဆဲလီၤ. ယဲန့ၣ်ယမံၤလၢညါတမ့ၢ်လူၤကၣ်ဘၣ်. အဃိသတးန့ၣ်ဒီး ဖဲယမၤလိတၢ်လၢအစုပူၤန့ၣ်ဒီး အဝဲယုၢ်န့ၢ်က့ၤယမံၤလၢလူၤကၣ် အဝဲတဲဒၣ်လၢတၢ်လၢစီၤပီလူးလၢညါန့ၣ် မ့ၢ်ပှၤလၢမၤယွၤတၢ် ဒီးဃ့တၢ်ကူၣ်သ့ ဃ့တၢ်ဂံၢ်တၢ်ဘါလၢကစၢ်ယွၤ, ဒီးကစၢ်ယွၤစံးအီၤလၢ ယဘျုးယဖှိၣ်အါတ့ၢ်လၢနဂီၢ်လံ, ဒီးမၤယွၤတၢ်ဒီးတၢ်ကအုကစွါ, ဒီး ဖဲန့ၣ်ဒီး စီၤလူၤကၣ်န့ၣ်မ့ၢ်ဝဲဒၣ်ကသံၣ်သရၣ်တဂၤဒီး ပိာ်ထီၣ်ဝဲဒၣ်စီၤပီလူးခံ ကဲဝဲဒၣ်စီၤပီလူးအကသံၣ်သရၣ်အဃိသတးန့ၣ်ဒီး ယဲတဘျီခါန့ၣ် ယမၤလိဘၣ်စ့ၢ်ကီးကသံၣ် ယတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်နာ်က့ဒီး ခီဖျိလၢကစၢ်ယွၤဟ့ၣ်သါကီးယၤတၢ်လၢ်ဖဲတသ့ဖဲအသ့, ဒီးယသူအီၤဒီး ယမၤလိဘၣ်ဒီးအဝဲသ့ၣ် ယတဲပၠးလၢအပူၤကွံာ်ယမၤလိကသံၣ်, ဒီးအဝဲန့ၣ်တဲဒၣ် အဝဲယူၢ်လီၤန့ၢ်က့ၤယမံၤလၢစီၤလူၤကၣ် ဒီးယမံၤန့ၣ်စီၤလူၤကၣ်တဖျၢၣ် တုၤလၢခဲအံၤယဟဲလၢအမဲရကၤ UN ယကဲထီၣ်ဒၣ်လဲာ် အမဲရကၤထံဖိကီၢ်ဖိန့ၣ်ဒီး ယဆဲးလီၤဒၣ်ယမံၤလၢလူၤကၣ်လီၤ. ယတဆီတလဲယမံၤလၢယမိၢ်ယူၢ်ယၤလၢညါတဖျၢၣ်, ယဲယမိၢ်န့ၣ်ယူၢ်ယၤ ယမံၤလၢညါန့ၣ်ကီး ယမံၤန့ၣ်စီၤဖျဲကီၢ်မူမး ယဲန့ၣ် ယမံၤန့ၣ်စီၤဖျဲကီၢ်မူ, လၢညါဘျီန့ၣ်ဒီး တုၤလၢ ပှၤယပုၢ်ယဝဲၢ်ထံၣ်ယၤဒီး ယမုၢ်ဂၤဖါတံၢ်ဒီး တခီဖျိလၢယအိၣ်ဖျဲၣ်လၢညါဒီး ယက့ၤတဂ့ၤဘၣ်ဂီၤတဂ့ၤလၢယဖိသၣ်လံ ယအူအီၣ်လၢမ့ၣ်အူဒီး ယခီၣ်ဒ့တခီဒ့တဘျီဒီး ယဟးထီၣ်လၢဘီထီၣ်တဘိလီၤ. ဒီး ပှၤထံၣ်ယၤ ပှၤဒိယၤလၢဖဲသိဒီး ပှၤကိးက့ၤယမံၤလၢဖိတ့, အနီၢ်နီၢ်ယၤန့ၣ် ယမံၤလၢယမိၢ်ယူၢ်နီၢ်ကီၢ်ယၤလၢယအိၣ်ဖျဲၣ်န့ၣ်ဒီး ယမံၤလၢစီၤဖျဲကီၢ်မူမး, ဒီး တုၤယမၤလိတၢ်ယထံၣ်လိာ်သးဒီးသရၣ်စိၤဆဲဘျီန့ၣ် သရၣ်စိၤဆဲ ယတဲပၠးလၢယဂ့ၢ်ယကျိၤဘျီန့ၣ်ဒီး အဝဲ ကိးက့ၤယၤလၢ လူၤကၣ်နီၤ, နမ့ၢ်လၢ UN ကွဲးရူၤကၣ်, အဃိသတးန့ၣ်ဒီး ယအဲၣ်ဒိးတဲပသရၣ်စိၤဆဲ အတၢ်လဲၤခီဖျိတစဲးလၢ အဝဲမၤလိဘၣ်ပှၤလၢလံာ်စီဆှံခါန့ၣ်ဒီး ဒ်ပသရၣ်စၢ်နံၤတဲဝဲဒၣ် အဝဲမ့ၢ်ပှၤတဂၤလၢပာ်စီဆှံအသးဒီး ဒိးန့ၢ်တၢ်ဖှူလၢယွၤ တဘျီခါအဝဲအုၣ်အသးလၢတၢ်ဟဲမၤတၢ်သးခုကစီၣ်လၢအမဲရကၤ သးဟးဘၣ်ဃးဒီး missionary လၢအမ့ၢ်ဒိးသးတုၤသ့ၣ်တဖၣ်န့ၣ်ဒီး အဝဲတဲဝဲဒၣ် တၢ်လဲၤတၢ်လီၢ်တလိၣ်န့ၣ်ဒီး တၢ်လဲၤဘၣ်လၢဆၢတဖျၢၣ်န့ၣ်ဒီး ပှၤတ့ၢ်လီၤတိၢ်မၤဘူၣ်ဒီး သးဝဲသးတိၢ်မၤဘူၣ်အိၣ်တမၢဒီး စ့အိၣ်တမၢဒီး သးထံၣ်ကီၤလၤဝါကွဲးလီၤဆဲး တၢ်လၢကီၤလၤဝါ အသရိာ်ကၠိမိၢ်ဒ်သိးပဟဲအိၣ်ပဟဲဘါဘၣ်ထူဘါဘၣ်ယွၤန့ၣ်ဒီး အဝဲက့ၤကွဲးဆဲးတဘ့ၣ်န့ၣ် အါတက့ၢ်လၢခံမၢသၢမၢ လၢအပူၤကွံာ်ယလဲၤမၤဘါဘၣ်ယွၤလၢ ကီၤလၤဝါသရိာ်ဖျၢၣ်ဖံသးပှၢ် ကီၤလၤဝါဖံပှၢ်တဂၤတ့ၢ်လီၤတိၢ်မၤဘူၣ် အဝဲကွဲးလီၤဆဲးတဘ့ၣ် ကွဲးလီၤတဘျီနွံမၢယဲၢ်ပီၢ် ယကွၢ်ဟးအံၤဒီး ကီၤလၤဝါဖံပှၢ်ကွဲးလီၤပသ့ တ့ၢ်လီၤသံတိၢ်မၤဘူၣ်ဒိၣ်လီၤ. ဒီးယကွၢ်ဟံးဃာ်ကီးလံာ်သးဝံၣ် လံာ်စီဆှံသးဝံၣ်ဒီး ကၠူဟူလီၤကျဲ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 ၤ လံာ်စီဆှံ လံာ်သးဝံၣ်သးလီၤတဲာ်ကလၢာ်ကလၢာ်ဒီး ကွဲးလီၤဆဲးတဘ့ၣ်နွံမၢယဲၢ်ပီၢ်ထံၣ် ယကွၢ်ဝဲပတ့ၢ်လီၤကလီခံဘးဒီး အပသံလီၤဝဲနွံမၢယဲၢ်ပီၢ် ကွဲးလီၤဝဲဒၣ်လၢဆဲးန့ၣ် အဝဲသ့ၣ်ဒီး တ့ၢ်တိၢ်မၤဘူၣ်အါတက့ၢ်သူဝဲလၢဆဲးမး. အဃိသတးန့ၣ်ဒီး ပသရၣ်စိၤဆဲးတဲဝဲ အ့ဒီး ပသးကွၢ်ပှၤတ့ၢ်လီၤတိၢ်မၤဘူၣ်တဂၤဒိၣ်ဂၤဒိၣ်ဒီး သးဝဲသးစံၣ်ဝဲသးထုး အိၣ်ဝဲတမၢဒီး ပှၤကကွဲးလီၤဝဲလၢ ခံမၢသၢမၢဒီး သးဝဲသးကွဲးကလီလွံၢ်ပီၢ်ယဲၢ်ပီၢ် သးဒွးတဘၣ်အ့တလီၤဆီဘၣ်. သးကွဲးလီၤကဒါအံၤ သးတ့ၢ်လီၤကဒါအံၤတမၢ သးတဲကစၢ်ယွၤဧၢ အံၤလၢလၢာ်လီၤ ကလဲၤဆူသူမံၤညါတသ့လၢၤဘၣ်. ဆဲး သးကွဲး သးတိၢ်မၤဘူၣ် သးဟ့ၣ်လၢာ်လံ သးဟ့ၣ်လီၤနၤလၢာ်လံ. ဒီးသးဘါထုကဖၣ်လီၤ. ဒီးသးဘါထုကဖၣ်ဖဲန့ၣ်ဒီး ဒ်သိးအကစၢ်နီၢ်ကစၢ်ဒၣ်လဲၤခီဖျိတၢ်အုၣ်သးန့ၣ်ဒီး လၢတ့ၢ်လီၤဝဲတမၢန့ၣ်ဒီး နံၣ်ကဒါက့ၤ အမဲရကၤစ့လၢ 7000 8000 တဘျီဃီ လၢကလီၢ်တဘျီဃီ. အဃိန့ၣ် သးတဲကစၢ်ယွၤလၢနမၤတၢ်ဟးဒိၣ်လဲၣ် သးဟ့ၣ်လီၤနၤတမၢဒီး နံၣ်ညီသးလၢ 7000 8000 လၢအကလီၢ်ညါ ဒီးသးစံးထီၣ်ပတြၢၤက့ၤကစၢ်ယွၤဘျုးဖှိၣ်. အဝဲန့ၣ်မ့ၢ်တၢ်တခါလၢအဝဲတၢ်နီၢ်ကစၢ်တၢ်လဲၤခီဖျိ လၢကစၢ်ယွၤမၤဘၣ်အီၤတၢ်လီၤလိၢ်လီၤလး ဒီးတကတီၢ်ဃီ ဖဲန့ၣ်ဒီးပထံၣ်ဘၣ်လၢပသရၣ်စိၤဆၢန့ၣ် အပူၤကွံာ်ပိာ်လၢစလါကၠိခါမ့ၢ်အဝဲသူၣ်ထီၣ်ဝဲဒၣ်လံာ်စီဆှံကၠိ အိၣ်တၢ်လီၢ်တီၤတဂ့ၤန့ၣ် အဝဲဟးမၤ ဒ်လဲၣ် ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်သူၣ်အိၣ်သးအိၣ်တၢ် ကစၢ်ယွၤတၢ်သူၣ်အိၣ်သးအိၣ်ပှၤဟီၣ်ခိၣ်ဖိ တအိၣ်ဒီးတၢ်မဲာ်သူမဲာ်ဂီၤဘၣ်. တုၤလၢကီၤလၤဝါသရၣ်လၢညါခီန့ၣ်ဒီး အတၢ်ပိာ်အခံန့ၣ် တုၤဒၣ်လဲာ်လၢ လဲၤပှ့ၤက့ၤပှၤပိာ်မုၣ်လၢဃဲသဲယုၢ်ဒံး ဃဲသဲယုၢ်ပှၤပိာ်မုၣ်တနီၤကျါန့ၣ် ဆါလီၤသးခီဖျိလၢတၢ်တကူတလၢအဃိဆါလီၤသး အဝဲပှ့ၤဝဲ ပှ့ၤထုးထီၣ်ဝဲဒၣ်, ဒ်သိးလၢလဲၤပှ့ၤထုးထီၣ်က့ၤ ဒ်သိးကလီလၢညါဂၤန့ၣ် အပိာ်သရၣ်စိၤဆဲခံန့ၣ် လဲၤပှ့ၤထုးထီၣ်က့ၤပိာ်မုၣ်လၢဃဲသဲယိာ်လၢ ယိၤကီၢ်ပူၤန့ၣ်အိၣ်တဂၤခံဂၤ, အဃိသတးန့ၣ်ဒီး တနီၤကျါန့ၣ် ပာ်ဆါအီၣ်ဟုၣ် တနီၤကျါန့ၣ်ဒီး တၢ်တကူတလၢဘၣ်တူၢ်လၢ ဘၣ်ဆါလီၤဝဲသးဒ်န့ၣ်အိၣ်, ဒီးသရၣ်သ့ၣ်တဖၣ်န့ၣ် တနီၤကျါန့ၣ် ပှ့ၤထုးထီၣ်က့ၤဝဲဒ်န့ၣ်အိၣ်, ဘၣ်ဆၣ်နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပအဲၣ်ဒိးတဲပသရၣ်စိၤဆဲန့ၣ်ဒီး မ့ၢ်စ့ၢ်ကီး ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်လၢပပှၤကလုာ်အကျါတဂၤစ့ၢ်ကီး ဒီးလၢပပှၤကလုာ်အကျါမ့ၢ်စ့ၢ်ကီးလၢ ပှၤတဂၤလၢ အအဲၣ်ထူအဲၣ်ယွၤ ဒီးအိၣ်ဒီးတၢ်ဒိသူၣ်ဒိသးတၢ်ဂ့ၤဒိၣ်မး, ဒီးပှၤမ့ၢ်တဲအီၤဒ်လဲၣ်ဒ်လဲၣ်န့ၣ်ဒီး အဝဲတပာ်ကမၣ်တၢ်ဘၣ်. အုၣ်အသးတုၤဒၣ်လဲာ်လၢ လၢညါသိၣ်လိတၢ်လၢမဲဆီး ပှၤဘုၣ် ကးဘုၣ်ထီၣ် ပှၤလဲၤအီၣ်ဟုၣ်အစဲး, ပှၤလဲၤအီၣ်အစဲးန့ၣ်ဒီး မ့ၢ်ဝဲဒၣ် ပှၤလဲၤမံခီထီန့ၣ် လၢညါန့ၣ်အိၣ်ဝဲဒၣ် ကးပထီ ကးပထီတဂၤ စးထီၣ်ဖးတဂၤ, ဒီးပှၤလဲၤအီၣ်ဟုၣ်စဲးန့ၣ်ဒီး အဝဲတဲနလီၤကီက့ၤစဲးဧါ နမ့ၢ်လီၤကီက့ၤစဲးန့ၣ် ပှၤဟဲ ဘါထုကဖၣ် ပှၤယွၤ မုၣ်ကီၤလံၢ်ဟုၣ်ကစၢ်ယွၤအဖိမုၣ်ဖိခွါတၢ်န့ၣ် ဟုၣ်ဝဲလၢကျဲတဘိန့ၣ် ကဘၣ်ဟ့ၣ်က့ၤလၢကျဲနွံဘိလီၤ. ဒီးပမ့ၢ်တဲန့ၣ်ဒီး တၢ်ကတိၤလၢအဖုၣ်န့ၣ်ဒီး အဝဲတၢ်အုၣ်သးန့ၣ် ဘါထုကဖၣ်က့ၤဝဲန့ၣ်ဒီး စဲးတဖျၢၣ်လၢပှၤဟဲအီၣ်ဟုၣ်န့ၣ် ပှၤကစၢ်ဟဲဆှၢက့ၤဒၣ်ဝဲ, ပှၤကစၢ် ဟဲကၠီၣ်ကဒါဝဲတုၤလီၤ. ဒီးတဲဝဲဒၣ်တုၤလၢသးဟံးထီၣ်စဲးတဖျၢၣ်ဘျီန့ၣ် သးသးတမုာ်ဘၣ်. သးကွၢ်လီၤသးဒၢးခီၣ်ထံးဒီးကါအိၣ် သးစဲးကဲးအိၣ် ဘၣ်မနုၤဃိလၢ သးလီၤကီပှၤယူၤထံအစဲးတဖျၢၣ်လဲၣ်. စဲးတဖျၢၣ်န့ၣ် ကဲဝဲအပှ့ၤဝဲန့ၣ် ခီဖျိလၢအဘုၣ်ထီၣ်မၤကပီၤန့ၣ်ထီၣ်မ့ၣ်အူ ဒီးလၢခံန့ၣ်ဒီး စဲးတဖျၢၣ်န့ၣ်ဆါအီၣ် ပှၤဟဲအီၣ်ဟုၣ်တၢ်ဂၤန့ၣ် ဆါဝဲဝံၤလံ, ဆါဝဲဝံၤခံပတီၢ်သၢပတီၢ်နီၢ်ဆါ, ခီဖျိလၢပှၤဘါထုကဖၣ်လၢအဂီၢ်ဒီး တူၢ်ဝဲတန့ၢ်လၢၤဘၣ်. လၢအဂီၢ်န့ၣ်ဒီး သးမံတန့ၢ်လၢၤဘၣ်, သးအီၣ်ဟုၣ်စဲးတဖျၢၣ်န့ၣ်ဝံၤလီၢ်လီၢ်ခံန့ၣ်ဒီး သးဆိသးမ့ၢ်ပှၤတဂၤလၢသးအိၣ်ဒီးဟံၣ်ဃီဂ့ၤဘၣ်ဘၣ်က့ၤ, ဒီးသးကါအိၣ်က့ၤ သးစဲးကဲးအိၣ်က့ၤ တၢ်အိၣ်ဒီးသးလံ ဘၣ်မနုၤသးဘၣ်လိၣ်ဘၣ်ပှၤယူၤထံအစဲးတဖျၢၣ် အဝဲတကဲထီၣ်ပှၤခရံာ်ဖိဘၣ်ဒီး ကကဲထီၣ်ဘၣ် ယဆိကမိၣ်ကမ့ၢ်ပှၤဘိးဒၣ်ဖိပတသ့ၣ်ညါဘၣ်. ဒီးဖဲန့ၣ်ဘျီဒီး အဝဲအီၣ်ဟုၣ်ဝဲဒီးလဲၤပှ့ၤက့ၤဝဲသၢပတီၢ်လၢာ်ဒီး လဲၤပှ့ၤက့ၤတပတီၢ်ဒီးဒိၣ်ထီၣ်ကွ့ၢ်ကွ့ၢ်ပှ့ၤဒီး ဆါဝဲလီၤ ဆါဝဲလဲၤအီၣ်ဟုၣ်ဝဲဝံၤ ဆါဝဲအပှ့ၤ ဖဲအကြၢးဒီး ပှ့ၤက့ၤဘျီတုၤလၢစဲးတဖျၢၣ်ကစၢ် ပှ့ၤက့ၤဝဲတုၤလၢသၢကျါ တုၤလၢလွံၢ်ကျါယဲၢ်ကျါဘၣ် ဟဲကၠီၣ်က့ၤဒၣ်, ဒီးကဟဲကၠီၣ်ဝဲန့ၣ် ကဟဲဟံၣ်မၤစၢၤဒံး ပှၤစဲးကစၢ်လၢ ခီဖျိဟဲအီၣ်ဟုၣ်ဝဲဒီး ကဟဲလီၤက့ၤဝဲဒံး, ဘၣ်ဆၣ်န့ၣ် ပှၤတတူၢ်လိာ်က့လၢၤ ပှၤတဲလၢဘၣ်နီတမံၤဘၣ် တမ့ၢ်နဟံၣ်ဘၣ် ခီလၢသးအၢအိၣ်လၢနပူၤ မုၣ်ကီၤလံၢ်နုာ်လီၤလၢနပူၤဒီး နသးကွံကစၢ်ယွၤဖိမုၣ်ဖိခွါတၢ်လၢပတဟံးနၤဘၣ်, ဒီးပဘါထုကဖၣ်လၢအဂီၢ် ဒီးဟဲအါကဒါက့ၤဝဲစဲးတဖျၢၣ်န့ၣ်လီၤ. အဃိသတးဒ်န့ၣ်သိး အတၢ်အုၣ်သးတၢ်လဲၤခီဖျိတခီလီၤဘၣ် တၢ်လၢသရၣ်စိၤဆဲန့ၣ် လၢကစၢ်ယွၤသူအီၤန့ၣ်, အဃိသတးန့ၣ် ယအဲၣ်ဒိးတဲလၢမုၢ်မဆါတနံၤအံၤ ဒီး ပှၤကညီဖိအံၤ ပမ့ၢ်ကွၢ်တၢ်ဒ်ပသရၣ်ဒိၣ်စိၤဆဲလၢအတၢ်ဟူးတၢ်ဂဲၤန့ၣ်ဒီး ဒ်ပသရၣ် ရှါန့ၣ်တဲလၢ အဝဲမၤတၢ်တအိၣ်ဖျါလၢခိအါအါဘၣ်, တကၠီၣ်ညါလီၤသးလၢ social media ဘၣ်, ဘၣ်ဆၣ်နာ်က့ဒီး မၤဝဲန့ၣ် ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်လီၤ. ဒီးဒ်န့ၣ်အသိး ပနၢ်ဟူက့ၤလၢပသရၣ်စိၤဆဲန့ၣ်ဒီး အဝဲန့ၣ်ဒီး ပာ်တ့ၢ်ပှၤ ဒီးက့ၤအိၣ်ဒီးအပၢ်လၢမူခိၣ်လံ. နာ်က့သးအိၣ်ဆၢဂ့ၤဆၢဝါကဘၣ်က့ၤ အဟံၣ်ဖိဃီဖိသ့ၣ်တဖၣ်လၢအိၣ်လီၤတဲာ်အံၤ, ဒီး ကပှဲၤက့ၤဒီး သးအတၢ်ဂံၢ်တၢ်ဘါ, ဒီးကပှဲၤက့ၤဒီး ယွၤအဘျုးထူးဖှိၣ်တီၤ, ဒီးတၢ်လၢ ပၢ်အသးခံစးကလီၤဘၣ်လၢ ဖိမုၣ်ဖိခွါ လံၤဖိပှီၢ်ဖိ ပှၤလၢအအိၣ်တ့ၢ်သ့ၣ်တဖၣ် သူၣ်ကံၢ်သးလဲအိၣ်တဂၤကိးနီၢ်ဂၤဒဲး, ဒီးကပှဲၤက့ၤဟံၣ်ဖိဃီဖိကအီၣ်ကုၢ်အီပှဲၤခရံာ်အိၣ်ဖျဲၣ်ဒီးနံၣ်ထီၣ်သီအံၤ ကဟဲစိာ်န့ၢ်အီၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်လၢတၢ်ပှဲၤတၢ်အိၣ်ကၢပှ့ၤကၢကလံၤတၢ်အိၣ်ကၢအခီၣ်, ဒီးတၢ်ပူၤခိၣ်ဘျါညၣ်တဂၤဒီးကိးနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. ဒီးအဝဲန့ၣ်ဒီး မ့ၢ်ပတၢ်တဲပသရၣ်စိၤဆဲအတၢ်လဲၤခီဖျိတဆံးတက့ၢ်လၢပမၤလိဘၣ်တၢ်လၢအစုပူၤလီၤ. ဒီးအဝဲန့ၣ်အဲၣ်ဘၣ်ပှၤဒိၣ်မး, အဲၣ်ဘၣ်ပပှၤကလုာ်ဒိၣ်မး ဒီးတမ့ၢ်ထဲအဲၣ်ပပှၤကလုာ်ဘၣ်. အဝဲဒ်မ့ၢ်ပှၤတဂၤလဲၤတၢ်လၢသးအသိးန့ၣ်ဒီး ပှၤကိးကလုာ်ဒဲးန့ၣ်အဲၣ်ဝဲ ဒိသူၣ်ဒိသးဝဲဒၣ်လၢအဖီခိၣ်န့ၣ်လီၤ. အန့ၣ်ဝဲန့ၣ်ဒီးတၢ်သၢခါတခါ, တၢ်လွံၢ်ခါတခါန့ၣ် ယအဲၣ်ဒိးတဲအီၤဒ်အံၤ တၢ်သူၣ်ကံၢ်သးကါတၢ်န့ၣ်ဒီး ပဒိးန့ၢ်တၢ်န့ၣ်ဒီး လံာ်စီဆှံတဲဝဲတတီၤလၢတနီၤဘၣ်. နသးကါတၢ် နမၤသံတၢ်န့ၣ်ဒီး နတဒိးန့ၢ်သါတၢ်လၢနတဆၢဒိးန့ၢ်သါအီၤန့ၣ်ဘၣ်. အဃိန့ၣ်အဆၢကတီၢ်ဘၣ်လံ ကညီဖိ ကွၢ်က့ၤပဒုၣ်ပဒါန့ၣ် မၤပှၤလၢတၢ်အဘိဘိဒီး တမၤပှၤလၢ ထဲတၢ်စုတၢ်ကဝဲၤဧိၤဘၣ်. တၢ်လၢပဒုၣ်ပဒါန့ၣ် မၤဃုာ်တၢ်ဒီးဟီၣ်ခိၣ်အတၢ်စိတၢ်ကမီၤ, ဟီၣ်ခိၣ်တၢ်စိတၢ်ကမီၤန့ၣ် ဆိကမိၣ်ဆံးအီၤတဂ့ၤ. ဖဲအံၤန့ၣ် ပအိၣ်ပှၤအိၣ်တဂၤ လၢယတယီၢ်ထီၣ်ကိးထီၣ်မံၤဘၣ်, ယတဲလၢတဘျုးဘျီလံ တၢ်ခါန့ၣ် ပှၤမ့ၢ်ပာ်သးက့ၤဝဲန့ၣ်လီၤ. အဝဲမ့ၢ်ဝဲပယီၤဖိ ခီဖျိလၢအဲၣ်ပှၤကညီမုၣ် လၢညါမၤဝဲဒၣ်ပယီၤသုးန့ၣ် အနံၣ်တဆံဘျဲၣ် ဒီးအဝဲတဲတၢ်လၢပပှၤကလုာ်ကညီဖိန့ၣ် မ့ၢ်သးလီထံသးလီကီၢ်န့ၣ် သုးမီၤစိ ဒ်သိးအမ့ၢ်ဝဲမီၤစိရိၤန့ၣ် တလိၣ်နလဲၤထံၣ်လိာ်အီၤဘၣ်. သးဝဲသးပိာ်ဘၣ်ခိၣ်နၢ်ဖးဒိၣ်ခံဒုၣ်ဒါအခံ, ဒီးသးကဲဒုၣ်ဒါ ထံဖိကီၢ်ဖိသးကဲဒုၣ်ဒါပှၤလီၤ. လၢအသးပိာ်ခိၣ်နၢ်ခံလီၤ သးကးခိၣ်နၢ်လီၤ. အဝဲမ့ၢ်အဲၣ်ဒိးထံၣ်ဝဲကလုာ်ဒူၣ်တဖုဂ့ၤတဖုဂ့ၤန့ၣ် လၢကကွဲမုာ်ဝဲလၢအတၢ်ကရၢကရိပူၤလၢကထံၣ်လိာ်တဲသကိးဝဲထံဂ့ၢ်ကီၢ်ဝီန့ၣ် အဝဲပာ်လီၤဆီဝဲဒၣ်သီခါဖးဒိၣ်, ဒီးတချုးလၢပှၤဟဲနုာ်န့ၣ် မၢဝဲဒၣ် ပှၤတရဲၣ်ထံလၢကျဲမုၢ်ကျဲဘိလၢပှၤဟဲကျဲ, ဒီးတုၤဒၣ်လဲာ်လၢ တရဲၣ်ထံရဲၣ်နိမၤဒီးထံနၢမူသ့ၣ်န့ၣ် ခးနၢမူဝဲဒၣ်ပာ်ကးဖိတၢ်ဖိ ဖီဖိလၢအဆီလီၤဝဲလၢစပွဲခိၣ်သ့ၣ်, ခိၣ်နၢ်ကဟဲဆ့ၣ်နီၤလီၤဒၣ်လဲာ် ခးလီၤဒီးထံထံနၢမူခးဝဲဒၣ်ဒ်သိး တနာ်ဝဲဒၣ် ကျဲတဘိလၢကဟဲန့ၣ် ဆီလီၤတဒၣ်လၢအ့ကွဲး ဒ်သိးပှၤမ့ၢ်ဟဲနုာ်လီၤလၢ အပျံၤတကွီၢ်ဝဲလၢတၢ်တဲသကိးထံဂ့ၢ်ကီၢ်ဝဲန့ၣ် အဝဲပှၤအိးထီၣ်ဝဲဒီးပှၤပ့ၤဝဲန့ၣ်ဒီး ပှၤအိးထီၣ်လံန့ၣ်ဒီး အဝဲမ့ၢ်ပ့ၤလီၤန့ၣ်ဒီး ပှၤစံၣ်ထီၣ်တသ့လၢၤဘၣ်. အဃိန့ၣ် သးဝဲသးကဲပှၤဂၤနာ်က့ တုၤလၢအတၢ်မ့ၢ်မၤန့ၣ်ဘျီန့ၣ် သးအိၣ်သးဂၤန့ၢ်ဒၣ်လၢတၢ်ချၢလီၤ. သးလဲၤနုာ်လီၤလၢ တၢ်အိၣ်ဖှိၣ်ပူၤဝဲန့ၣ်တသ့ဘၣ်. သးဘၣ်အိၣ်လၢတၢ်ဃၢၤလီၤ. ဒီးအဃိသတးန့ၣ်ဒီး မၤပပှၤကလုာ်လၢတၢ်ဟီၣ်ခိၣ်အတၢ်စိတၢ်ကမီၤသ့ၣ်တဖၣ်, ဒီးအဝဲန့ၣ်ပာ်လီၤတိၢ်လီၤဆီဝဲဒၣ်သီခါ, သီခါသ့ၣ်တဖၣ်န့ၣ် ဟ့ၣ်ဝဲအဘူးအလဲဂ့ၤဒိၣ်မး, ဒီးသီခါကျါန့ၣ် မၤတၢ်လၢအဝဲတၢ်လိၣ်ဘၣ်ဖီခိၣ်လီၤ. တဟးမၤနါစိၤတၢ်ဘၣ်, မၤလၢခိၣ်နၢ်တၢ်စုကန့ၣ်ကျဲဖီလာ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်န့ၣ် အလိၤလိာ်သး ပဝဲပလဲၤတၢ်လၢသူၣ်ဂ့ၢ်သးကျိၤန့ၣ် လၢအပူၤကွံာ်န့ၣ် ပှၤလၢအပၢထံအီၣ်ကီၢ်ဒ်စီၤလိာ်စီၤပၤန့ၣ် ဝံကစၢ်ယွၤကတီၤဃာ်ဝံ, လၢအတၢ်ကမၣ်န့ၣ် ဝံဒုးသ့ၣ်ညါတဘျီဃီလီၤ. နတၢ်ကမၣ်ဒ်န့ၣ် နဘၣ်မၤကန့ၣ် ဘၣ်မၤကန့ၣ်, ပဝဲခဲအံၤန့ၣ် ဝံတအိၣ်လၢၤဘၣ်, ဝံတအိၣ်လၢၤဘၣ်, အိၣ်ဝဲဒၣ် Holy Spirit သးစီဆှံကဘၣ်အိၣ်လၢပပှၢ်ပူၤ, ဆၢကတီၢ်ခဲအံၤန့ၣ် ကစၢ်ယွၤအကလုၢ်ကထါတဲ ယကလူလီၤက့ၤ ယသးလၢဖိသၣ်အီၣ်နုၢ်သ့ၣ်တဖၣ်အပူၤ, ဖိသၣ်လၢအအီဃုတသ့န့ၣ် ကအီဃုထီၣ်က့ၤ, ပှၤဖိသၣ်လၢအတနၢ်ပၢၢ်တၢ်န့ၣ် ကနၢ်ပၢၢ်က့ၤ, ပှၤလၢအမဲာ်တထံၣ်န့ၣ်ကထံၣ်က့ၤ, ဆၢကတီၢ်ခဲအံၤလီၤ ဒီပုၢ်ဒီဝဲၢ်. အဃိသတးန့ၣ်ဒီး ထံဖိကီၢ်ဖိအံၤ အပူၤကွံာ်န့ၣ် အိးထီၣ်ကီၢ်တဘူၣ်ကျၢၤလီၤကီၢ်တဘူၣ်လၢၤ ခဲဘျီန့ၣ် သီၣ် media တဖၣ်ညါန့ၣ် သီၣ်ဝံၤဃၢၤကျါ, ကြၢးလၢပဝဲမိၢ်ပၢ်န့ၣ် ပကဖုသူနီၣ်လံ, ပကနၣ်အီၤပဒုၣ်ပဒါဆံးယံာ်လဲၣ်, ဒီးပကစူၢ်အီၤကလုၢ်ဆံးယံာ်လဲၣ်. ပဒုၣ်ပဒါန့ၣ် တမၤ မၤပှၤန့ၣ် မၤပှၤလၢဟီၣ်ခိၣ်တၢ်စိတၢ်ကမီၤ, မၤလီၤကဒၢပမဲာ်, မၤကလီၤကဒၢသး, ဆိဃာ်ပဝံ ဆိဃာ်ပကလၤလၢကျဲအါဘိလီၤ. အဃိဒီးပကဖျိခိၣ်ထီၣ်က့ၤ ပထံဖိကီၢ်ဖိကိးလံ, ပှၤအီၣ်နုၢ်အီၣ်ပဆိလၢတသ့ၣ်ညါမုၢ်ထီၣ်မုၢ်နုာ်ကိးလံ, ကြၢးလၢပာ်သူၣ်ပာ်သးသကိးက့ၤ, စၢဖှိၣ်လိာ်က့ၤသုး အဲၣ်လိာ်က့ၤသး, ပျၢ်လိာ်က့ၤသးတကမၣ်. ပှၤတဂၤလၢနပျၢ်တၢ်မၤ နမ့ၢ်တဘါထုကဖၣ်လၢအဂီၢ်သးမံမံန့ၣ် နပျၢ်တၢ်ကမၣ်တသ့ဘၣ်. အဃိသတးန့ၣ် ယအဲၣ်ဒိးတဲက့ၤယခိၣ်ယနၢ်ဧၢ, ဘၣ်လံ, ပျၢ်လိာ်သးတၢ်ကမၣ်, ဝံသးစူၤလိာ်က့ၤသး, ဘါထုကဖၣ်လိာ်က့ၤအဂီၢ်, တဖုဒီးတဖုသုတပာ်ဒိၣ်လိာ်သးလၢပဖီၣ်တၢ်စုကဝဲၤတဂ့ၤ, ဒီးတဖုတဖုကပာ်ဒိၣ်လိာ် သုတပာ်ဒိၣ်လိာ်သး, ယၤယကမၤန့ၢ်ကီၢ်လၢယၤ, သုဝဲသုတကျၢၤဘၣ်, သုဝဲသုတကျၢၤဘၣ်, သုဒူၣ်န့ၣ်သုတကျၢၤဘၣ်, သုထၢန့ၣ်သုတကျၢၤဘၣ်န့ၣ်, မၤဒ်န့ၣ်တဂ့ၤနီၤ. တဂၤဒီးတၢ်လၢ ပှၤအါဂၤန့ၣ် ပှၤဘၣ်စၢၤ ဝၤအါဘိန့ၣ် ဝၤတၢၢ်ထံလီၤနီၤ. ဃူလိာ်ဖိးလိာ်က့ၤသးလၢအဆိအချ့ ကညီဖိသ့ၣ်ဧၢ, ဆၢကတီၢ်ဘၣ်လံ. ဟဲက့ၤကဒါက့ၤ, ဟဲက့ၤကဒါက့ၤ. ပကကွဲမုာ်က့ၤသု ကိးဖုဒဲးဒ်ပမ့ၢ်ကမျၢၢ်အသိး, ပဆၢထံၣ်လၢသုတၢ်အိၣ်ဃူအိၣ်ဖိး သုဖီၣ်တၢ်စုကဝဲၤန့ၣ် သုအိၣ်ဃူအိၣ်ဖိး, ဒီးကွၢ်ထီၣ်ဆူ ဖီတၢၣ်, မ့မ့ၢ်ပဒုၣ်ပဒါန့ၣ် တမ့ၢ်လၢအအဲၣ်ပှၤဘၣ်. အဃိသတးန့ၣ် မ့ၢ်ဒၣ်တၢ်တခါလၢလံာ်န့ၢ်ပှၤ လီန့ၢ်ပှၤ တမ့ၢ်ထဲပစိၤလၢ်လၢမိၢ်စိၤပၢ်စိၤလံ. ပျၢ်လိာ်သးတၢ်ကမၣ်ဟဲက့ၤ, ဒီးမၤဃူမၤဖိးက့ၤတက့ၢ်. သုတအိၣ်ဒီးတၢ်တီၣ်သံတၢ်တီၣ်ဆါ မၤသံမၤဝီလိာ်သးကလီကလီတဂ့ၤ. တၢ်မၤသံန့ၣ် နမၤသံအညီလီၤ. နကမၤမူအီၤန့ၣ် တမ့ၢ်တၢ်အညီဘၣ်. တုၤလၢနသးကါတၢ် နမၤတၢ်လၢတၢ်သးကါနုာ်လီၤနပူၤန့ၣ် နသးအိၣ်မၤသံမၤဝီတၢ်လီၤ. နမၤသံမၤဝီတၢ်လီၤဒီး ကဲထီၣ်ဝဲဒၣ်တၢ်ကမၣ်ဒိၣ်ထီၣ်ဒိၣ်ထီၣ်ဘျီဒီး အကတၢၢ်ဝဲတအိၣ် အကတၢၢ်ဝဲတအိၣ်လၢၤဘၣ်နီၤ. တၢ်မၤသံန့ၣ်ဒီး တၢ်သးသမူန့ၣ် တမ့ၢ်ဟဲလၢပှၤကညီဘၣ် ဟဲလၢယွၤအအိၣ်အဃိသတးန့ၣ်ဒီး ဒ်ပသးပှၢ်တဲဝဲအပူၤကွံာ်တဲလၢ ပှၤတလိၣ်လၢဃဲဘၣ် ဖးလၢကလံၤ ပလိၣ်ထူလၢဖးလၢယွၤကိးဂၤဒဲးလီၤ. ပှၤတၢ်ကမၣ်အိၣ်ကိးဂၤဒဲး ပတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲး တၢ်ယံၤမူခိၣ်ပကွၢ်ဖျါပခီၣ်ထံးန့ၣ် ခံဒံးမုၢ်နၤကိးဂၤဒဲးလီၤ. ပကသ့ဆိကမိၣ်မ့ၢ်ထံဃ့မ့ၢ်ဘျဲၣ်ယိာ်မ့ၢ်နုာ် တၢ်ကမၣ်န့ၣ်ဒုးထီၣ်န့ၢ်ပှၤတၢ်ဘၣ်လီၤ. ဒ်သိးပဖုသရိာ်မဲခိၣ်ကျၢၢ်တဲလၢ အဃိန့ၣ် ပဃုက့ၤတၢ်အစၢဒီးပျၢ်လိာ်က့ၤသးတၢ်ကမၣ် ဃူလိာ်ဖိးလိာ်က့ၤသးန့ၣ် ပကလဲၤတုၤဆူပဖီတၢၣ်လၢမုၢ်တနံၤလၢပဃူလိာ်ဖိးလိာ်သး ပအဲၣ်လိာ်ကွံလိာ်သးန့ၣ်လီၤ. ယတၢ်တဲဒ်အါလံ ပှၤကနၣ်ယတၢ်တကဲဘၣ်. မ်ယွၤဆိၣ်ဂ့ၤဘၣ် ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး, ယတၢ်တဲမ့ၢ်ထဲအံၤ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်ဘၣ်န့ၢ်က့ၤလၢ ပပှၤကလုာ်လၢတၢ်ဃူတၢ်ဖိး တၢ်အဲၣ်တၢ်ကွံတၢ်သ့ပျၢ်လိာ်က့ၤတၢ်ဂံၢ်စၢ်ဘါစၢ်, ဒီးတၢ်သ့ထုဃူသီက့ၤတၢ်ထံၣ်တၢ်ဆိကမိၣ်ဒီး လဲၤသကိးက့ၤန့ၣ် မ့ၢ်ပတၢ် ဆၢမုၢ်လၢ် ဒီးဆၢထံၣ်ဆၢနၢ်ဟူဘၣ်န့ၣ်လီၤ. ဒီးမုၢ်ကအိၣ်တနံၤ ပကထံၣ်လိာ်က့ၤသးလၢကီၢ်သူလ့ၤကီၢ်လါဟ့ တဘ့ၣ်ဒ်ပမိၢ်ပၢ်ဖံဖုယူၢ်ဝဲဒီးမံမီၢ်တ့ၢ်ဝဲ ဆ့ပျိၢ်တခွဲဘိ, ဒီးပကသူၣ်ထီၣ်က့ၤပထံပကီၢ်ပဘူၣ်ပတီၢ်ဒၣ်ဝဲ, ဒီးပကသူဒၣ်ဝဲပကစၢ်ခိၣ်ဝဲ ပကသူဒၣ်ဝဲပကစၢ်ဖးမုၢ်ဖးစပီး ကစၢ်ကျိၣ်ကစၢ်စ့ခဲလၢာ်, ဒ်ပမ့ၢ်ကလုာ်ဖးဒိၣ်ဝဲန့ၣ် မ့ၢ်ပတၢ်ဆၢန့ၢ်တံာ်သးလၢပတၢ်အိၣ်မူတစိၤအံၤလီၤ. ဒီးကဘီၣ်ထီၣ်က့ၤပထံကီၢ်နီၣ်တယၢ်တဘ့ၣ် လၢပကမၤလၤကပီၤဘၣ်က့ၤပတၢ်သဘျ့မုၢ်နံၤဆူၣ်ဆူၣ်ဘှဲၣ်ဘှဲၣ် လၢတအိၣ်ဒီးတၢ်မဲာ်သူမဲာ်ဂီၤ တၢ်သူၣ်ကံၢ်သးကါလိာ်သးလၢတၢ်သးတဖျၢၣ်ဃီအပူၤ, ပှဲၤဒီးတၢ်ဃံတၢ်လၤတၢ်သညူးသပှၢ်ဒီး တၢ်ဒိၣ်တၢ်ယိာ် တၢ်ဒိၣ်တၢ်ယိာ်ဒီး တၢ်လၢတၢ်ပှဲၤန့ၣ်တက့ၢ်. မ့ၢ်တုၤသုကယဲၢ်အတၢ်ကွၢ်အတၢ်ကနၣ်အတၢ်ဟ့ၣ်ခီဟ့ၣ်နီၤအတၢ်ထံၣ်တၢ်အါတၢ်စှၤလၢနၤရ့ၣ်ဝဲလီၤ. တၢ်ကတိၤအါထံၣ်တၢ်ကမၣ်တစှၤဘၣ် ဝံသးစူၤကွၢ်ကပာ်လိာ်လၢတၢ်ဂံၢ်စၢ်ဘါစၢ်လၢအကမၣ်သ့ၣ်တဖၣ်ဒီး လၢအကြၢးဟံးန့ၢ်ဒီးဘၣ်သ့ၣ်တဖၣ်ဒီး ပကမၤသကိးတက့ၢ်. တၢ်ဘျုး.